ဂီၤနံၤဟါလၢအဂ့ၤ, မုၢ်ထံဖိကီၢ်ဖိ, ဒီပုၢ်ဒီဝဲၢ်, ခိၣ်နၢ်ခဲလၢာ်ဧၢ, ဒၣ်အီၤခဲလၢာ်, မ့ၢ်ဒီးသု, ယအဲၣ်ဒိးဟဲတဲဒၣ်ဘၣ်ဃး, ဝဲလၢတၢ်ပထံနီၤဖးဒီကလုာ်ပှဲၤကလုာ်, သုတဲခီလၢ, သုမၤတၢ်လၢသုပှဲၤကလုာ်အဂီၢ်လီၤ, နာ်ကဲဒီး, ပှဲၤကလုာ်လီၤမး, အိၣ်ထဲသု, ဘၣ်သ့ၣ်ဘၣ်ကမၣ်လီၤသုသး, သုပဲာ်ထံနီၤဖးဒီးသုသးလၢ, လၢသုက, ပဲာ်ထံနီၤဖးသးလၢ မ်ယကဟဲက့ၤဖီၣ်စုမၤသကိးတၢ်, လၢတၢ်တမံၤဃီ, မ့ၢ်ဒိးလၢကညီဖိန့ၣ်အိၣ်က့ၤဒီးတၢ်တမံၤဃီလီၤ. သုသူၣ်အိၣ်သးမ့ၢ်အိၣ်လၢခးတလုာ်နီၢ်နီၢ်ဒီး သုတဲလၢသုမၤတၢ်မၤသုပှဲၤကလုာ်အဂီၢ်, ပှဲၤကလုာ်အဂီၢ် ယတတဲလၢၤပှဲၤကလုာ်အဂီၢ်ဃီသုမၤတၢ်အံၤ, သုမ့ၢ်အဲၣ်ဒိးခးတလုာ်ခးမနၤ ဆိကမိၣ်ပှၢ်ကျိၤဒီဘိညါ, အဃိန့ၣ်ဒီး, ဒ်သိး, ပလီၢ်တၢ်မဲာ်ညါအဘီကတၢၢ် လၢယဟီၣ်ကဝီၤလၢယအိၣ်ခဲအံၤ, ကလုာ်ဒီဒူၣ်, ဟဲက့ၤလီၤလၢယအိၣ်အံၤ, ဘၣ်ခးသကိးတလုာ်, ပှၤလၢသ့ၣ်ညါသးလၢပှၤကညီလၢ, အဲၣ်ဘၣ်ပှၤကလုာ်ဒီးဖီၣ်လီၤဝဲဒၣ်, စုကဝဲၤန့ၣ်မး ပလိၣ်ဘၣ်သုတၢ်မၤစၢၤလီၤ. လိၣ်ဘၣ်လၢဂံၢ်ဘါလိၣ်ဘၣ်, ဘၣ်ဘိၣ်တၢ်မဲာ်ညါအံၤ, လၢ, အိၣ်ချံမုၢ်သးဒီး, စှၤ, ဒီးလၢ, သုကဝဲၤတဂ့ၤဘၣ်, သုဝဲသုစုကဝဲၤဂ့ၤဒီးသု, ခးလီၤက့ၤသုသးကဒဲဒဲ သု, လဲၤထံၣ်နီၤဖးတၢ်လၢအအၢ, တၢ်အံၤ, ကမျၢၢ်န့ၣ်ကဲသးပှၢ်ဖိမး, မ့ၢ်ကဘၣ်အိၣ်လၢ, ဖဲလဲၣ်တဒူၣ်ဒူၣ်လဲၣ်အပူၤ, ဒီးယဃ့ဝံသးစူၤလၢ, ကညီဖိသ့ၣ်, ကညီဖိလၢတၢ်အဲၣ်အီၤခဲလၢာ်, ပှဲၤအံၤဘၣ်အံၤကီးအံၤမး, ဝံဘီညီဒီး, လၢပှၤကလုာ်အဂီၢ်န့ၣ် ယတတဲလၢၤဘၣ် ပှၤကလုာ်အဂီၢ်လီၤ. သုမၤတၢ်အံၤ, ပှၤကတဲတဲမ့ၢ်ဘၣ်ခးလိာ်သးဒုး, တၢ်သးခုလၢ, ပယီၤပှၤပယီၤဖိအဂီၢ်လီၤမး, ဒ်သိး, မ့မ့ၢ်ဒၣ်နၤဖးဖုဒုး, အသးကခု, မ့ၢ်မလဲၣ် အကျိချံနီၢ်သးတလၢာ်ဘၣ် မ့မ့ၢ်လၢအဝဲ, ကမျၢၢ်မၤစၢၤသု, ဟ့ၣ်ဒီးတၢ်စုကဝဲၤ, မ့မ့ၢ်လၢတြီဆၢကမ့ၢ်ကမျၢၢ်အတၢ်ဒီသဒၢ, တြီဆၢဒုၣ်ဒါကဘၣ်, အဝဲ, သုတြီဆၢလၢက့ၤသုသးကဒဲဒဲ, သုမ့ၢ်တဆှးဘၣ် မ့ၢ်, လဲၤလၢခးပယီၤခးပယီၤဒီး, လၢထံခးပယီၤဒီး မ့ၢ်တလီၤဒီးကၠီထံထဲ, ကညီကဒဲဒဲခးလီၤက့ၤသး, ဟဲက့ၤခးကွၢ်ထံမး, ပကဆီၣ်လီၤသကိးတလုာ်ကရၢဆူ, ဘျးအံၤ, ဟီၣ်ကဝီၤဆူဘီလဲၣ်ခံဒးလီၤ. တၢ်မၤနၢၤဖီဒၢၣ်န့ၣ် ဘီဒီးကီးအံၤ, သုတလိၣ်သုထံသုကီၢ်ဘၣ်, သုတဲလၢသုမၤလၢ, သုထံသုကီၢ်အဂီၢ်ဒီး, ဟဲလီၤလၢယအိၣ်အံၤ ဘျီတၢ်မဲာ်ညါအံၤ မ့ၢ်, ဒုၣ်ဒါကရၢဒီဒူၣ်, ဒုၣ်ဒါ, ပှဲၤအံၤဘၣ်ကီးအံၤ, ဃ့ဝံသးစူၤလီၤ, ပှၤဖီၣ်စုကဝဲၤဖဲန့ၣ်, အဝံဘီဒီး, ပတၢ်မၤနၢၤဖီဒၢၣ်န့ၣ် ဘီထီၣ်ဘီထီၣ်သုမၤလီၤပှီၢ်ပူၤ, လၢ, တၢ်သ့ၣ်တဖၣ်လၢ, အဘူးကွဲၢ်တဘူးကွဲၢ်မး သ့ပျၢ်လီၤသုသးတၢ်ကမၣ်, ပတလၢပှဲၤနီတဂၤဘၣ်, ပတလၢပှဲၤနီတဂၤဘၣ်, မ့ၢ်ပှဲၤဒၣ်ဒဲးဘးဖိ, အဃိန့ၣ်, ဘၣ်ဒံးဘၣ်ကမၣ်သုသးတဂ့ၤ လၢဘူးကွဲၢ်ဘူးကွဲၢ်, အဃိန့ၣ်, က့ၤလီၤလၢတၢ်မဲာ်ညါအံၤ, မ့ၢ်အိၣ်ဒီးခါလီၤက့ၤသးကဒဲဒဲ, မ့ၢ်, ဖျါဒ်သိး, ယဖျဲးဟး, တၢ်လၢပတၢ်အၢန့ၣ်အၢလၢကဲဘျီးလၢကမျၢၢ်ဖးခိၣ်မး, အဃိန့ၣ်န့ၣ် ဘၣ်ထံနီၤဖးတၢ်, ပလိၣ်ဘၣ်သု, စ့ၢ်ကီးလီၤ, ပထံ LA ဧါ, LA ဧါ, ဖီဒီဒူၣ်, နီၢ်ကစၢ်တယဲၢ်, ယအိၣ်လၢသုးက့လွံၢ်ပူၤ, ဒီးမ့ၢ်လၢယတဲလၢယအိၣ်သုးက့လွံၢ်ပူၤန့ၣ်, ယဒ့ဘီလၢသုးက့လွံၢ်ဒီး ယမ့ၢ်ဝဲဒၣ်သုးက့လွံၢ်အဖိအလံၤမး, အဃိန့ၣ် နဘှဲကိးဂၤဒဲး KTLA မ့ၢ် KLA မ့ၢ် မ့ၢ်သုးက့လွံၢ်အဖိအလံၤဒီး, အဃိန့ၣ် ပျၢ်လီၤသုတၢ်ကမၣ်, ဒီးဖီၣ်လီၤက့ၤစုမၤသကိးတၢ်, ဘၣ်တၢ်သကိးတလုာ်တဖု, သုမ့ၢ်ခးတလုာ် ပှၤတတြီသုနီတဂၤခးယၤဃီ, မ့ၢ်, ခးတလုာ်လီၤန့ၣ်, ခးဒုးဒုးပဒါလီၤ, ဒုးမ့ၢ်ပဒုးပဒါ, ပတၢ်မနုၤဖီဒၢၣ်န့ၣ် ဘီဒီးကီးအံၤ, ဆံမျးကယၤန့ၣ်, အဝဲပခီဆူဝါပခီဘၣ်, ပှၤလၢခးတနီၤခးပှၤလၢ ခးပတနီၤခီ, ဘဲထံနီၤဖးတၢ်လၢသီၣ်တဂိၢ်, ဝဲလံဘိကျဲဘၣ်, ကနၣ်, ပှၤမ့ၢ်တဲသုသ့ဒ်န့ၣ် ကလိၣ်ကနၣ်ဃီ, ခးမၤလၢသုတၢ်မၤ, သုတဲလၢသုမၤလၢသုပှၤကလုာ်အဂီၢ် မၤယၤ, ပှၤတတြီသုနီတဂၤဘၣ်, ယဆိကမိၣ်, ခိၣ်ပနၢ်န့ၣ် ကဲနၢ်ပၢၢ်ပှၤလီၤ, အဝဲပှၤလၢ မၤစံးဘျုးဒီးမၤတဝဲမး, ဘၣ်ကနၣ်ဃီဘၣ်, သုခးတလုာ်လၢခးမး, မ့ၢ်, ပခးတလုာ်လၢ သုခးတလုာ်လၢန့ၣ် သုတၢ်မ့ၢ်တလိၣ်ဘၣ်က့ၤလီၤ လီၤတၢ်မံၤအံၤ လုာ်ကလိသ့ၣ်ပခိၣ် ဒီဒူၣ်လၢတလုာ် ခးဘီနုာ်ပဃီခိၣ် ဝဲပစုကဝဲၤဒီး ဂ့ၤဘျၢၣ်ဝဲဒီး ဖဲန့ၣ်တၢ်ဘၣ် ဝဲ အါလၢကမျၢၢ်မး မ့ၢ်သုးမုၢ်ဒိၣ် သုးမုၢ်ဒိၣ်ဒီး သုးမုၢ်ဒိၣ်ဒီး ဒုးခးက့ၤ ဒုၣ်အဒါဒီး ခးက့ၤသးကဒဲဒဲဒီး မ့ၢ်တၢ်သးဘၣ်ဒိလၢပဝဲ ကညီဖိအဂီၢ်ဘၣ်. အဃိန့ၣ်န့ၣ် ဆၢဘီလီၤမး ဟါလၢအဂ့ၤ